unity in diversity ပေါ့နော်, တၢ်ဃူတၢ်ဖိးန့ၣ်န့ၣ် ကဘၣ်မ့ၢ်တၢ်ဟဲလၢ diversity တၢ်တဒ်သိးလိာ်သး, အဝဲန့ၣ်ကါဒိၣ်လီၤ. အါတထံၣ် ယမံသိၣ်လိတၢ် ယတဲန့ၣ်ယၤလၢ orchestra ပဒ့တၢ်န့ၣ်န့ၣ်, အိၣ်ဒီး first violin, second violin, viola, cello, double bass, ဒ်န့ၣ်အသိး wind instrument section တကပၤအိၣ်လီၤ. ဒ်န့ၣ် orchestra တခါန့ၣ် နဒ့ထဲတရီတခါန့ၣ်န့ၣ် နကနၣ်တမုာ်ဘၣ်. နဒ့ထဲတၢ်သးဝံၣ် unison လဲၣ် နကနၣ်တမုာ်ဘၣ်. အဃိဒီး diversity တၢ်တဒ်သိးလိာ်သးန့ၣ် ကဘၣ်ပာ်ဖှိၣ်ထီၣ်သး, ဒ်န့ၣ်အသိး ပာ်ဖှိၣ်ထီၣ်သးဒီးကဘၣ်ကဲထီၣ် harmony န့ၣ်လီၤ. တၢ်လၢနဆိကမိၣ်လၢနမၤတဘၣ်တသ့န့ၣ် နကဘၣ်မၤလီၤ. တနီၤနီၤပဝဲဘၣ်တၢ်စးတကပၤ ပှၤမံမၢပှၤ ယမၤတသ့ဧၢ, မၢပှၤဂၤ, ယတၢ်အံၤတသ့ဧၢ, ဟီတရၢတသ့ဧၢ, အိၣ်ထဲတသ့တသ့လၢၤ, အဝဲမၤဝဲတသ့လၢၤ, အဃိသတးဒီးပကဘၣ်ဂုာ်ကျဲးစၢးမၤ, ပမ့ၢ်ဂုာ်ကျဲးစၢးမၤမး ပမၤတၢ်ကသ့န့ၣ်လီၤ. တၢ်လၢယၤန့ၣ် ဖိသၣ်အခါပထီၣ် တၢ်မၤလိတြီ 10 ဖဲတမံၤလီၤမ့ၢ်နီၤ, ပဘၣ်ပျးပျးစးဒိၣ်ဘၣ်ဒိၣ် မနုၤမတၤမ့ၢ်နီၤ, တၢ်ဘၣ်ဆၣ်ယဲကဒီးန့ၣ် ပမ့ၢ်ပျးပျးစးန့ၣ် ကဲတၢ်ဝဲကဲတၢ်မနုၤတၢ်မနုၤ ယသံခိၣ်သံဆံးထီဘိလီၤ. တၢ်ဃိသတး သရၣ်မုၣ်တဂၤတဲယၤ ဖဲတၢ်ပအိၣ်နွံတီၤမ့ၢ်နီၤ, တဲယၤ ကဲနကကဲတၢ်မနုၤ, ယကကဲသုးမုၢ်သုးဘိလီၤ. အဝဲအိၣ်ဒီးအဂီၢ်မ့ၢ်နီၤ, လူအုပ်ကြီးန့ၣ် အိၣ်ယီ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 မ့ၢ်နီၤ, အဃိဒီး ယက့ၤတဆံး ယဝဲၢ်သ့ၣ်တဖၣ်ဒီးယမိၢ်တပၢ်သ့ၣ်တဖၣ် အဝဲ ကတဲတဘၣ်နံၤဘၣ်ဖးလၢယၤ သုးမုၢ်သုးဘိ ဟဲက့ၤမ့ၢ်နီၤ, တဲဝဲဒ်န့ၣ် ဘၣ်ဆၣ် ယတသးအုးဘၣ်, တမံၤတမံၤအံၤ သုးမုၢ်သုးဘိလၢအခဲ တၢ်လီၢ်တၢ်လၤဖိအိၣ် ဖဲပဂုာ်ကျဲးစၢးအဃိန့ၣ် ပန့ၢ်ဘၣ်တၢ်ခွဲးတၢ်ယာ် ဒီးလၢပကဲဘၣ်တၢ်တမံၤအဃိ အဝဲမ့ၢ်တၢ်ဟ့ၣ်သဆၣ်ဒီးသးစၢ်ခံ လၢပတဘၣ်ဂ့ၢ်လိာ်တၢ်ဘၣ်, တၢ်လၢတၢ်မၤလီၤဘၣ်ပှၤန့ၣ် မ်ပကမၤအီၤတသ့ဖဲသ့န့ၣ်တက့ၢ်.